နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနံၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအိၣ်တဂၤအမံၤ, ဒီးအဝဲဆှၢဃီၤတၢ်မၤစၢၤန့ၣ် လၢလၢထီၣ်အသီ 20 လံနၤ, အသီ 20 လံ ဘၣ်ဆၣ်နာ်က့ဒီး ခီဖျိလၢယတချုးဘၣ်အဃိန့ၣ်ဒီး ယလဲၤထုးထီၣ်စ့တခါအံၤ စဲးခံတစဲးဖိဝံၤဘျီန့ၣ်ဒီး ယပာ်ဖျါထီၣ်န့ၢ်အီၤစဲးခံကဒီးစ့, အဃိန့ၣ်ဒီး ဘၣ်ဃ့ဝံသးစူၤဘၣ်အပှၤစ့ကစၢ်တဂၤအံၤဒိၣ်မး, အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် 6434 ဘး, 6434 ဘး, ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲမ့ၢ်လၢဖိနၢ်လိၤဒီးအပှၤဟံၣ်ဖိဃီဖိ အဝဲအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, ဖိနၢ်လိၤတဂၤအံၤန့ၣ် ဒီပုၢ်ဒီဝဲၢ်မ့ၢ်ပာ်သူၣ်ပာ်သးန့ၣ် လၢညါအဝဲဟဲက့ၤလၢယိၤကီၢ်တဘျီ, ဖဲယလဲၤထံၣ်လိာ်သးဒီးအီၤလၢသရၣ်အမဲဒိၣ်မူအဟံၣ်န့ၣ်, ဖဲန့ၣ်န့ၣ်ဒီး အဝဲဟ့ၣ်လီၤယၤနၣ်ရံၣ်တဖျၢၣ်, အဃိသတးဒီးပှၤတဂၤန့ၣ်လီၤ, ပှၤတဂၤန့ၣ်လီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတခါအံၤန့ၣ်လီၤ. တၢ်မၤစၢၤတခါအံၤနီၢ်ကီၢ်န့ၣ် ယဃ့ထီၣ်အီၤလၢတချုးအဝဲဒၣ် သရၣ်အဲၣ်ဂ့ၤ ယလဲၤဟ့ၣ်လီၤအစ့ဒံးဘၣ်လံ ခီဖျိလၢဝဲ အတၢ်စဲးခံတစဲးဖိအဃိန့ၣ်ဒီး ယမၤကိၢ်မၤဂီၤတဘူၣ်က့ဘၣ်. အဃိန့ၣ်ဒီး ယလဲၤမၤစၢၤသရၣ်အဲၣ်ဂ့ၤဝံၤလံဒီး အဝဲဆှၢဃီၤကဒါက့ၤဝဲစ့တခါလၢတၢ်လီၢ်ခံ, ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ်. စ့တခါအံၤန့ၣ် အဝဲမၤစၢၤဝဲဒၣ်သရၣ်အဲၣ်ဂ့ၤ အနီၢ်ကီၢ်န့ၣ် အစ့ဃုမၢဘျဲၣ်အံၤန့ၣ် အမၢအံၤနီၤဖးလီၤဖးဖီ, တဲဝဲဒၣ်မၢ ယမၤစၢၤသရၣ်အဲၣ်ဂ့ၤဖးဖီ ဝံၤဘျီန့ၣ်ဒီး ပာ်တ့ၢ်ဖးဖီန့ၣ်ဒီး အဝဲဟ့ၣ်ဝဲဒၣ်ယၤလၢကြုးဖျဲၣ်အတၢ်ဟ့ၣ်အဂီၢ်အတကကန့ၣ်မး. ဘၣ်ဆၣ်နာ်က့ဒီး ယကွၢ်ဒီးသရၣ်အဲၣ်ဂ့ၤဒီး တၢ်လိၣ်တၢ်ဆှါဒီးအိၣ်ဒံးက့ state ခါန့ၣ် စ့န့ၣ် ကလိၣ်ဒံးကဘၣ်ခံကလးညါ အဃိန့ၣ်ဒီး ယဆိကမိၣ်သးလၢ အစ့ဃုမၢဘျဲၣ်အံၤန့ၣ် ယကမၤစၢၤညီသရၣ်အဲၣ်ဂ့ၤန့ၣ် လွံၢ်မၢ, ကမၤစၢၤသရၣ်အဲၣ်ဂ့ၤလွံၢ်မၢ လၢကတ့ထီၣ်ဝဲဒၣ် state လၢအဝဲကသူလၢကြုးအိၣ်ဖျဲၣ်အဂီၢ်, ဝံၤဘျီန့ၣ်ဒီး အစ့န့ၣ် ဆူမဲာ်ညါယဲၢ်ပီၢ်န့ၣ်ဒီး ဟ့ၣ်လီၤပှၤထုးစ့အလဲ, ဝံၤဘျီန့ၣ် အိၣ်တ့ၢ်က့ၤ 1,734 ဘးန့ၣ်ဒီး ဒ်သိးဒီးအဝဲအတၢ်တိာ်ပာ်အသိး, အဲၣ်ဒိးမၤစၢၤယၤဒီးယပှၤဟံၣ်ဖိဃီဖိန့ၣ်ဒီး ယကပာ်ကညီလၢအဝဲ ကဲဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်လၢယဂီၢ် 1,734 ဘးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ဖိနၢ်လိၤဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အစ့လွံၢ်မၢတခါန့ၣ် ဒ်ယဆိကမိၣ်သးလၢလါ December 5 သီမး လၢယမ့ၢ်လဲၤအိၣ်သကိးသရၣ်အဲၣ်ဂ့ၤဖဲအမၤခရံာ်အိၣ်ဖျဲၣ်အခါမးန့ၣ်ဒီး ယကလဲၤဟ့ၣ်လီၤလိာ်အီၤဖဲတၢ်တနံၤန့ၣ်, ယဆိကမိၣ်သးစ့န့ၣ်ဒီး အဝဲ မ့ၢ်န့ၢ်အါထီၣ်ဒံးတစဲးတမှဲးဘၣ်, အတၢ်မ့ၢ်ထီၣ်ဘးဘၣ်ဖုးခံကလးဒီး ယဆိကမိၣ်သးလၢ အတ့ထီၣ် state ခါန့ၣ် အတၢ်ကဝံၤလီၤ. ဘၣ်ဆၣ်နာ်က့ဒီး ယဆိကမိၣ်သးလၢယတပာ်ဖျါထီၣ်န့ၢ်ညီအီၤလၢၤဘၣ်. ပှၤလၢအသးမ့ၢ်အိၣ်ဘၣ်ဖုးဒီးဆှၢဃီၤဒံးသ့, န့ၢ်အါထီၣ်ဖဲလွံၢ်မၢဒီး ကအိၣ်တ့ၢ်က့ၤဝဲဒၣ် 160,000 ဒံး လၢအဝဲအ state တဖျၢၣ်န့ၣ်အဂီၢ် ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကျိၣ်စ့ အတၢ်ပာ်ဖျါလၢတၢ်တနံၤညါအံၤန့ၣ်လီၤ. အနီၢ်ကီၢ်န့ၣ် စ့အိၣ်တခါဒံး တၢ်တခါယလဲၤဟ့ၣ်လီၤန့ၢ်အီၤဝံၤလံ, အဝဲဆှၢဃီၤမၤစၢၤဝဲဒၣ်ဟဲပံၣ်ဖိဒီးပှၤဟံၣ်ဖိန့ၣ်, စ့န့ၣ် ယတပာ်ဖျါထီၣ်ဘၣ်အီၤလၢကျိၣ်စ့တၢ်ပာ်ဖျါဘၣ်, ဘၣ်ဆၣ်နာ်က့စ့ဃီန့ၣ် ဖဲယလဲၤဟ့ၣ်လီၤဟဲပံၣ်ဖိဒီးပှၤဟံၣ်ဖိဃီဖိခါန့ၣ် ယယၢၤထီၣ် ပှၤမၤစၢၤတၢ်သ့ၣ်တဖၣ်န့ၣ် အမံၤဝံၤလံ. အဝဲဆှၢဃီၤဝဲဒၣ်စ့ 12,881 ဘးဒီး 48 စတၢ်, 48 စတၢ်ခါန့ၣ်ဒီး ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 12,881 ဘးလီၤ. ဒီးဖဲန့ၣ်ခါန့ၣ်ဒီးစ့န့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢသးခံးတဂၤ, အဲၣ်ချ့တဂၤ, ဆံးဆံးတဂၤ, မၤရံယၤတဂၤ, မါတဲတဂၤ, အသုဝဲအိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤ, ဖဲန့ၣ်န့ၣ်ဒီး အဝဲမၢလီၤဃာ်ယၤ မၢလၢဟ့ၣ်လီၤဝဲဒၣ်ဟဲပံၣ်ဖိဒီးပှၤဟံၣ်ဖိဃီဖိန့ၣ် 100,000 ဘး, ဒ်သိးလၢယတဲမကၢၤအသိးန့ၣ် ယလဲၤဟ့ၣ်လီၤန့ၢ်အီၤဝံၤလံ, ယဒိတၢ်ဂီၤမူဝံၤလံ, ယရၤလီၤဝံၤလံစ့ၢ်ကီး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် တၢ်တဘျီန့ၣ် 2,881 ဘးန့ၣ်ဒီး အဝဲဟ့ၣ်လီၤယၤ သိပှ့ၤတနီၤ, ဝံၤဘျီန့ၣ်ဒီး ဟ့ၣ်လီၤပှၤထုးစ့အလဲသ့ၣ်တဖၣ်တနီၤန့ၣ်လီၤ. အဝဲန့ၣ်ဒီးပာ်ဖျါထီၣ်န့ၢ်က့ၤအီၤဖဲဖဲစဲးဖိ, ကျိၣ်စ့ယလဲၤဟ့ၣ်လီၤန့ၢ်သုဝံၤလံ, တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်ကျိၣ်စ့ လၢပှၤဆှၢဃီၤဝဲဒၣ် လၢယပာ်ဖျါထီၣ်န့ၢ်က့ၤအီၤလၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.